ဟါညါယသးအိၣ်တဲဘၣ်ဃးဒီး နအိၣ်ကတီၤသးလၢကစၢ်ယ့ၣ်ၡူးခရံာ်တၢ်ဟဲက့ၤလံဧါ. ပကသ့ၣ်ညါသ့ဒ်လဲၣ်လၢပ ready ပအိၣ်ကတီၤသးလံလၢ ကစၢ်ယ့ၣ်ၡူးခရံာ်အတၢ်ဟဲက့ၤ. ဘၣ်ထွဲဒီးတၢ်ဂ့ၢ်တခါအံၤ ပှၤတပီၣ်သးအိၣ်အဲၣ်ဒိးနၢ်ဟူသးအါဘၣ်, ပှၤကနၣ်တပီၣ်မုာ်အါဘၣ်, ညီနုၢ်ပှၤကနၣ်မုာ်ဒိၣ်လၢ ကစၢ်ယွၤမၤတၢ်ယဂီၢ်မနုၤသ့လဲၣ်. တၢ်ဝဲန့ၣ်မ့ၢ်တၢ်လၢအဂ့ၤစ့ၢ်ကီးလီၤ. နာ်က့ဟီဒီး ဘၣ်ထွဲဒီးတၢ်ဂ့ၢ်တခါအံၤ နာ်က့အမ့ၢ်တၢ်မ့ၢ်တၢ်တီ လၢပှၤကဘၣ်သ့ၣ်ညါဝဲ ဒီးလၢပှၤကဘၣ်နၢ်ဟူဝဲ. အဃိန့ၣ် ကွၢ်ဖဲလံာ်လီၣ်ဖျါခိၣ် 19 ဆၢဖိ 7 တုၤလၢ 9, ဖဲအဆၢဖိ 7 အံၤ, မ်ပကသူၣ်ဖှံသးညီဒီးသူၣ်ခုသးခုတက့ၢ်. မ်ပကစံးထီၣ်ပတြၢၤအဝဲအတၢ်ဒိၣ်တၢ်မုၢ်တက့ၢ်. အဂ့ၢ်ဒ်အံၤ, သိဖိအတၢ်တ့တၢ်ဖျီအဆၢကတီၢ်တုၤအိၣ်ဝဲလံ, ဒီးအဝဲဒၣ်အတလးမူးပိာ်မုၣ် အိၣ်ကတဲာ်ကတီၤလံအသးလၢတၢ်န့ၣ်အဂီၢ်လံ. ဖဲတဲဒၣ်သိဖိအတၢ်တ့တၢ်ဖျီ, သိဖိဖဲန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးပမ့ၢ်တဲလၢအဂၤတဖျၢၣ်ဒီး ကစၢ်ယ့ၣ်ၡူးခရံာ်အတၢ်တ့တၢ်ဖျီဟဲတုၤ ကစၢ်ယ့ၣ်ၡူးခရံာ်အတၢ်တ့တၢ်ဖျီ, တၢ်တ့တၢ်ဖျီဒ်န့ၣ် ဖဲအံၤဒ်န့ၣ် အခီပညီ ကစၢ်ယ့ၣ်ၡူးခရံာ်အတၢ်ဟဲက့ၤတဘျီညါ, တၢ်ဟဲက့ၤခံဘျီတဘျီ, မ့မ့ၢ်ဒ်န့ၣ်ဟီဒ်န့ၣ် တလးမူးပိာ်ခွါဒ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးတၢ်တ့တၢ်ဖျီဒ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်ဟဲက့ၤတဘျီညါအံၤ, အဃိန့ၣ် တလးမူးပိာ်မုၣ်ကဘၣ်အိၣ်ဝဲသ့ တလးမူးပိာ်မုၣ်အီၤဒ်မ့ၢ်မတၤလီၤ ဖဲတဲဝဲဒၣ် ဒီးအဝဲဒၣ်တလးမူးပိာ်မုၣ်အိၣ်ကတဲာ်ကတီၤလံအသးလံ. တလးမူးပိာ်မုၣ်အီၤဒ်မ့ၢ်ဝဲဒၣ်နၤနၤယၤယၤလီၤ. နၤနၤယၤယၤခရံာ်တၢ်အိၣ်ဖှိၣ်, အဃိန့ၣ် ပကဘၣ်အိၣ်ကတီၤလံပသးလံ. အဃိန့ၣ် နအိၣ်ကတီၤသးလံလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤ, ဟ့ၣ်နၤဒိကစၢ်ယ့ၣ်ၡူးခရံာ် မ့ၢ်ဟဲက့ၤတနၤညါ နအိၣ်ကတီၤသးလံဧါ. ယအဲၣ်ဒိးမၢနုာ်လီၤလၢနသးပူၤဆိ, တထံၣ်န့ၣ်ကဘၣ်နုာ်လီၤဆိလၢနသးပူၤ, သံကွၢ်လီၤနသး, နအဲၣ်ဒိးကဲကစၢ်ယ့ၣ်ၡူးခရံာ်တလးမူးပိာ်မုၣ်ဧါ, နအဲၣ်ဒိးနုာ်လီၤလၢတၢ်တ့တၢ်ဖျီတဘျီညါ လၢမ့ၢ်ဒၣ်ကစၢ်ယ့ၣ်ၡူးခရံာ်တၢ်ဟဲက့ၤတဘျီညါ, နအဲၣ်ဒိးနုာ်လီၤဧါ. မ့မ့ၢ်ယဲဒ်ယအဲၣ်ဒိးနုာ်လီၤ, ယအဲၣ်ဒိးကဲကစၢ်ယ့ၣ်ၡူးခရံာ်တလးမူးပိာ်မုၣ်, ယအဲၣ်ဒိးနုာ်လီၤလၢတၢ်ဖျီတဘျီညါ, ယတအဲၣ်ဒိးကဲပှၤလၢကစၢ်ယ့ၣ်ၡူးခရံာ်ဟဲက့ၤလၢဒီး ယတသ့ၣ်ညါနၤနီတဘျီဘၣ်ဒီး အဝဲဒၣ်ယတအဲၣ်ဒိးကဲပှၤကန့ၣ်ဘၣ်, ယအဲၣ်ဒိးနုာ်လီၤလၢတၢ်ဖျီတဘျီညါ. အဃိန့ၣ် တၢ်ခဲလၢာ်စးထီၣ်လၢပသးတၢ်ဆၢတဲာ်, အဃိန့ၣ် ကဘၣ်နုာ်လီၤဆိလၢနသးပူၤ, နအဲၣ်ဒိးကဲကစၢ်ယ့ၣ်ၡူးခရံာ်တလးမူးပိာ်မုၣ်ဧါ. တထံၣ် ဆၢတဲာ်မ့ၢ်လီၤတံၢ်ဆိ, နမ့ၢ်အဲၣ်ဒိးကဲလီၤတံၢ်လံ yes, ယအဲၣ်ဒိးကဲလီၤ. အန့ၣ်ဘျီဒီး နီၣ်ဂံၢ် 2 နီၣ်ဂံၢ် 3 နီၣ်ဂံၢ် 4 နီၣ်ဂံၢ် 5 ကပိာ်ထွဲထီၣ်ခံလီၤလၢ နကအိၣ်ကတဲာ်ကတီၤသးယကလဲၣ်, နကခိးကွၢ်လၢ်ယကလဲၣ်နီၤ, အဝဲတခါတခါကပိာ်ထွဲထီၣ်အခံ. ဘၣ်ဆၣ်လၢတထံၣ်လၢနတၢ်ဆၢတဲာ်လၢနအဲၣ်ဒိးကဲထီၣ် ကစၢ်ယ့ၣ်ၡူးတလးမူးပိာ်မုၣ် ယနအဲၣ်ဒိးကဲထီၣ်က့ဘၣ်, အမ့ၢ်လဲၤမျးယၤ 50 50 အီၤဒီး ပိာ်ထွဲထီၣ်လၢနီၣ်ဂံၢ် 2 3 4 5 လၢလဲၤဖုထံဖုထီလီၤ, အလဲၤတရှဲဘၣ်, ကျဲတၢ်လဲၤတရှဲလၢၤဘၣ်. အဃိန့ၣ် မၤလီၤတံၢ်ဆိလၢ နအဲၣ်ဒိးကဲထီၣ်ဝဲဒၣ်ကစၢ်ယ့ၣ်ၡူးခရံာ်တလးမူးပိာ်မုၣ်က့ဧါ, ဒီးနအဲၣ်ဒိးနုာ်လီၤလၢတၢ်တ့တၢ်ဖျီတဘျီညါဧါ, မၤလီၤတံၢ်ဆိဒၣ်ဝဲန့ၣ် အဝဲ ကစၢ်ယ့ၣ်ၡူးခရံာ် အဲၣ်ဆိပှၤ, ကစၢ်ယ့ၣ်ၡူးခရံာ် တူၢ်တၢ်လၢပလီၢ်လၢထူသညါအလိၤ, ဒီး အဝဲဒၣ်ပ ခီပညီပကဘၣ်အဲၣ်ဆၢက့ၤအီၤ, ဒီးတၢ်လၢအကိးထီၣ်ပှၤ တၢ်လၢအမၤလီၤပှၤ ပဘၣ်အိၣ်မူက့ၤတၢ်လၢအဂီၢ်. ယအဲၣ်ဒိးဒုးသ့ၣ်ညါကဲအံၤ အဝဲကစၢ်ယွၤန့ၣ်န့ၣ် အတၢ်အခီၣ်ထံး အခီၣ်ထံးတအိၣ်ဘၣ်, အကတၢၢ်တအိၣ်ဘၣ် ကစၢ်ယွၤန့ၣ်. ခီပညီတၢ်စးထီၣ်သး အခီၣ်ထံးတအိၣ်ဘၣ်, အကတၢၢ်န့ၣ်တအိၣ်ဘၣ်, မူလီၤထူလီၤယိာ်လီၤ. မ့မ့ၢ်ပှၤဟီၣ်ခိၣ်ဖိန့ၣ် အခီၣ်ထံးခီၣ်ဖံးအိၣ်, ဘၣ်ဆၣ်ဒီးလၢအကတၢၢ်အီၤဒီး အကတၢၢ်တအိၣ်ဘၣ်. အဝဲကလဲၤလီၤထူလီၤယိာ်က့လီၤ ပှၤဟီၣ်ခိၣ်ဖိန့ၣ်. တၢ်လၢလီၤဆီလိာ်သးပှၤဟီၣ်ခိၣ်ဖိဒီးကစၢ်ယွၤန့ၣ်ဒ်န့ၣ်, ကစၢ်ယွၤန့ၣ် အခီၣ်ထံးတအိၣ်ဘၣ်, အကတၢၢ်တအိၣ်ဘၣ်. မ့မ့ၢ်ပှၤဟီၣ်ခိၣ်ဖိဒီးအခီၣ်ထံးအိၣ်, တၢ်ဟဲအိၣ်ဖျဲၣ်ထီၣ်ဒီးမ့ၢ်ဧါ. နလၢအကတၢၢ်အီၤဒုးတအိၣ်ယံၤဘၣ်, အကတၢၢ်န့ၣ်န့ၣ် ကလဲၤလီၤထူလီၤယိာ်လီၤ. ကလဲၤလီၤထူလီၤယိာ်န့ၣ်အိၣ်ခံထံၣ်လီၤ. လဲၤလီၤထူလီၤယိာ်လၢ အိၣ်မူဟီၣ်ခိၣ်ချၢဝံၤလၢဒီး ကလဲၤလီၤထူလီၤယိာ်လၢမူခိၣ်, မ့ၢ်ဘၣ်ဒီးကလဲၤလီၤထူလီၤယိာ်လၢလရာ်. အဃိန့ၣ် ပအိၣ်မူလၢဟီၣ်ခိၣ်ချၢအံၤ ပတလၢတပှဲၤနီတဂၤဘၣ်, ပမၤကမၣ်ဘူးတၢ်ကိးဂၤဒဲးလီၤ. ပမ့ၢ်တလဲၤမၤသံဒၣ် လဲၤတမျးတၢ်ဘၣ်နာ်က့အီၤဒုးန့ၣ် ပကးလံာ်ဘူၣ်အီၣ်ဆၣ် မ့ၢ်ယၤနီၤ, ပသူၣ်က့သးကါဘၣ်ပှၤကညီ, ပကတိၤကမၣ်ပှၤကညီ, မၤဘၣ်ဒိဘၣ်ပှၤသးနီၤ, ပလဲၤ အဝဲ တခါတခါအံၤ အ့ၣ်လိာ်ဆိးက့လိာ်သးမ့ၢ်ဂ့ၤ မ့တမ့ၢ် adultery နီၤ, ခီပညီအဲၣ်ဘၢဖိအဲၣ်ဘၢမါမတၤ ဒီဒူၣ်ဒီထၢ မ့ၢ်ယၢၤထီၣ်ပတအဲၣ်ဒိးယၢၤထီၣ်လၢၤဘၣ်. နာ်က့ဟီဒီး ပတလၢပှဲၤနီတဂၤဘၣ်န့ၣ် လီၤတံၢ်လံ, ပမၤကမၣ်ဘူးတၢ်ကိးဂၤဒဲးလီၤ. အဃိန့ၣ် ကျဲတဘိအီၤဒုးန့ၣ်န့ၣ် လၢတၢ်စံၣ်ညီၣ်မုၢ်နံၤဟဲက့ၤအီၤဒီး ဖဲပအိၣ်မူလၢဟီၣ်ခိၣ်ချၢအီၤဒီး ပမၤတ့ၢ်မတၤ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  တၢ်ကွဲးနီၣ်ကွဲးဃါဘၣ်လၢကၠီလီၤ. ဒီးကျဲတဘိလၢပက့ၤထီၣ်လၢ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ပသုတလဲၤလၢလရာ်လၢၤဘၣ်အီၤဒ်န့ၣ် ပှၤဟဲတူၢ်တၢ်ကမၣ်လၢပလီၢ်ကဘၣ်အိၣ် လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လီၣ်ဖျါဆှီတၢ်အဲၣ်လၢနၤနၤယၤယၤ, အဝဲဟဲတူၢ်က့ၤတၢ်ကမၣ်လၢပလီၢ်, ခီပညီကယဲၢ်ပတၢ်ကမၣ်လၢပမၤတ့ၢ်န့ၣ် ပတၢ်တတီတလိၤဒ်န့ၣ်န့ၣ် လဲၤအိၣ်အံၤလၢကစၢ်ယ့ၣ်ၡူးခရံာ်အလိၤ, လၢကစၢ်ယ့ၣ်ၡူးခရံာ်တူၢ်န့ၢ်ပှၤလၢထူသညါလိၤဝံၤလံ. အန့ၣ်လၢအိၣ်လီၤလၢပဘၣ်အၢၣ်လီၤ, ပဘၣ်အၢၣ်လီၤတူၢ်လိာ်က့ၤ ကစၢ်ယွၤတၢ်ဟ့ၣ်တဂၤအံၤ, ပဘၣ်အၢၣ်လီၤတူၢ်လိာ်က့ၤလီၤလၢ ကစၢ်ယ့ၣ်ၡူးခရံာ်ဟဲတူၢ်တၢ်လၢယလီၢ်ဝံၤလံ. ဒီးယကပိာ်ထီၣ်က့ၤကစၢ်ယ့ၣ်ၡူးခရံာ်အခံ, ယကအဲၣ်ဆၢက့ၤအီၤ, ဒီးကစၢ်ယ့ၣ်ၡူးခရံာ် စးထီၣ်တနံၤညါ ကစၢ်ယ့ၣ်ၡူးခရံာ်ကဲက့ၤယကစၢ် လၢမ့ၢ်ပှၤအုၣ်က့ၤခီၣ်က့ၤယၤ, ခီဖျိလၢအတူၢ်တၢ်အံၤလၢယလီၢ်ဝံၤလံ ယတဘၣ်လဲၤတူၢ်လၢလရာ်လၢၤဘၣ်. ဒီးယကပိာ်ထီၣ်အခံ ယကအဲၣ်ဆၢက့ၤအီၤ, ဒီးယကအိၣ်ခိးကွၢ်လၢ်အီၤ, ယကအိၣ်ကတီၤသးလၢအတၢ်ဟဲက့ၤတဘျီညါအံၤ, ပသးဝဲကိးဂၤဒဲးကဘၣ်အိၣ်ယၤန့ၣ်. OK, ယဟ့ၣ်နၤဒိတၢ်လၢတၢ်တ့တၢ်ဖျီန့ၣ် သုထံၣ်ဖိအိၣ်အိၣ်တလးမူးပိာ်မုၣ်, နၣ်ရံၣ်ဘၣ်ရံၣ်လၢလဲၤနုာ်လီၤလိၤလၢတၢ်ဖျီ, သုထံၣ်ဖိယၤန့ၣ်အိၣ်ဘျီယၤ, တအိၣ်ဘၣ်. ညီနုၢ်န့ၣ် တချုးလၢ တလးမူးပိာ်မုၣ်ကဖျီသးန့ၣ်န့ၣ် ကတီၤဆိဘၣ်စၢၤအသးလၢအနံၣ်နီၤ, လၢအလါလါလၢအနံၣ်အနံၣ်, ဃုဘၣ်စၢၤဆ့ကၤမ့ၢ်ဂ့ၤ, ဃုဘၣ်စၢၤ အလိၤစဲးကျိး ဃုဆိဘၣ်စၢၤ ပှၤကဟဲဒိန့ၢ်အီၤတၢ်ဂီၤ, ဟဲဒိန့ၢ်အီၤတၢ်ဂီၤမူ, ဃုဘၣ်စၢၤ ပှၤကဟဲသးဝံၣ်တၢ်, ပှၤကဟဲဒ့တၢ်နီၤ, ပှၤကဟဲဖှံဖီ, ဃုဘၣ်စၢၤလၢ ပှၤကဟဲဟ့ၣ်တၢ်ကစီၣ်ဖဲလဲၣ်တဂၤလဲၣ်နီၤ, ဃုဘၣ်စၢၤတၢ်လီၢ်တၢ်ကျဲ, ဃုဘၣ်စၢၤမ့ၢ်အီၤဒုးဃ့, လဲၤဃ့ဆိပာ်စ့, လဲၤဃ့ဆိမိၢ်စ့ နီၤ ကတီၤဘၣ်စၢၤလၢအနံၣ်, လၢအနံၣ်အနံၣ် တုၤလၢနၣ်ရံၣ်ဘၣ်တၢ်ဆၢကတီၢ်ဘၣ်လံလီၤဒ်န့ၣ်, တလးမူးပိာ်မုၣ်န့ၣ်န့ၣ် အိၣ်ကတီၤသးဘၣ်စၢၤလံနီၤ, ဒီးဆ့ကူဆ့ကၤမတၤ ဝါဖၠါကလး, သုထံၣ်ဖိအိၣ်တလးမူးပိာ်မုၣ်ဟး ဟးလၢကပံာ်ကျါ ဟးဃုဒဲးအီၣ်တၢ်ဒိးတၢ်လၣ်မတၤဧၢ, တၢ်ဖျီဘၣ်လံ, အိၣ်တ့ၢ် 5 မံးနံးလီၤ လဲၤနုာ်လီၤဖျီလိာ်သး တအိၣ်ယၤန့ၣ်တအိၣ်နီတဘျီဘၣ်. အဝဲကတီၤဆိဘၣ်စၢၤသး, အဃိန့ၣ် တမံၤဃီလီၤ, တချုးကစၢ်ယ့ၣ်ၡူးခရံာ်ဟဲက့ၤန့ၣ် အဝဲပကဲဒၣ်တလးမူးပိာ်မုၣ်, ဒီးပကနုာ်လီၤလၢ celebration တၢ်တ့တၢ်ဖျီနီၤ, အဝဲဒၣ် ဘူၣ်ဖးဒိၣ်ပကိးယၤနၤ, တၢ်တ့တၢ်ဖျီဖးဒိၣ်တဘျီညါအံၤ ပှဲၤဒီးတၢ်သူၣ်ဖှံသးဖှံ ပှဲၤဒီးတၢ်သူၣ်ခုသးခု, ဒီးပကဘၣ်အိၣ်ကတီၤဆိဘၣ်စၢၤပသး, ခဲခဲန့ၣ် ကဲဒၣ်တၢ်ဆၢကတီၢ်လၢပကကတီၤဆိဘၣ်စၢၤပသး, တဘၣ်ပျဲဟီၣ်ခိၣ်ထုးဘၣ်အိၣ်မူတနံၤဂီၢ်တနံၤဂီၢ်, ဒီးဆိကမိၣ်လီၤလၢဟီၣ်ခိၣ်တဖျၢၣ်အံၤလဲၤလဲၤဂၤ, ပဘၣ်ထွဲလၢမူခိၣ်ဒီး ပကဘၣ်သးပ တၢ်ဆိကမိၣ်မ့ၢ်ဂ့ၤလၢပသးမ့ၢ်ဂ့ၤန့ၣ် ဘၣ်ခိးကွၢ်လၢ်ထီဘိလီၤလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤတဘျီညါ, ဘၣ်ဆၣ်ဒီး problem တၢ်ဂ့ၢ်ဟီဒ်ကဲအံၤ ကစၢ်ယ့ၣ်ၡူးခရံာ်ကဟဲက့ၤဖဲလဲၣ်တနံၤလဲၣ် ပတသ့ၣ်ညါဘၣ်, ပှၤတသ့ၣ်ညါနီတဂၤဘၣ်. ဟဲအဒိကစၢ်ယ့ၣ်ၡူးခရံာ်မ့ၢ်ဟဲက့ၤတနၤညါအံၤ နအိၣ်ကတီၤသးလဲၣ်, န ready လၢ တဲဒိ ဟဲအဒိလီၤ ခဲကတနၣ်ရံၣ်ကစၢ်ယ့ၣ်ၡူးခရံာ်ကဟဲက့ၤလီၤ. ဘၣ်သ့ၣ်သ့ၣ်ပှၤအိၣ်ဒီဒူၣ်ဒံးလၢ တအိၣ်ကတီၤသးဒံးဘၣ်. ဘၣ်သ့ၣ်တဲ ကစၢ်ယ့ၣ်ၡူးခရံာ် ဝံသးစူၤအိၣ်ခိးအိၣ်ခိးတယၤတသီဒံး ဖဲမဟါ ယလဲၤတိာ်ကမၣ်ဘၣ်ပှၤဂၤန့ၣ် တၢ်ယအ့ၣ်လိာ်သးဒီးပှၤဂၤန့ၣ် ယကဘၣ်လဲၤဃ့ပျၢ်တၢ်ကမၣ်ဒံး ဘၣ်သ့ၣ်သ့ၣ် ခီပညီပှၤတပျၢ်လိာ်သးတၢ်ကမၣ်ဒံးဘၣ်နီၤ, အ့ၣ်လိာ်ဆိးက့လိာ်သးဒံး ဖဲမဟါန့ၣ် တဲအါလိာ်သးဒီးတၢ်အိၣ်ဖှိၣ်သရၣ်ဒံး, ကးလံအီၣ်ဆၣ်ကိးနံၤဒဲးဒံးလီၤ line နီၤ, ကးလံအီၣ်ဆၣ်, မၤဒံးတၢ်ဒဲးဘးကိးနံၤဒဲး ကိးနံၤဒဲး တနီၤန့ၣ်န့ၣ် မၤကမၣ်မုၣ်ကမၣ်ခွါဒံးနီၤ, တ ready ဒံးဘၣ်, တ ready ဘၣ်, ပကဘၣ်အိၣ်ကတီၤသးနီၤ, တနီၤန့ၣ် အဲၣ်ဒံးဟီၣ်ခိၣ်ဝံၤလီၤ အဲၣ်ဒံးဟီၣ်ခိၣ်တဖျၢၣ် ဆိကမိၣ်ဒံးဟီၣ်ခိၣ်တဖျၢၣ် ဃုထဲစ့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 နီၤ, အိၣ်ဘှံးနံၤန့ၣ် လဲၤသရိာ်တချုးဘၣ် ဃုဆိစ့လီၤ စ့ရ့ဒိၣ် စ့ရ့ဒိၣ်, မ့တမ့ၢ်ဘၣ်ဟီဒီး တနံၤတနံၤ ကွၢ်တၢ်ဂီၤမူတနံၤတနံၤ တၢ်ဂီၤမူန့ၣ် ကဲသိးဟီၣ်ခိၣ်တၢ်ထုးတခါအံၤနီၤ, နသးအိၣ်အီၤက့ဒီး ဘၣ်ထွဲဒီးဟီၣ်ခိၣ်ဖဲ ဒီးမ့ၢ်ဘၣ်ဒီး လဲၤ party လဲၤ လူၤတၢ်မုာ်တၢ်ပျီၣ်လူၤမတၤနီၤ, သးအိၣ်ဒံးလၢဟီၣ်ခိၣ်ထုးဒံးလဲၣ်တပၤလီၤသးဒိၣ်, နီၢ်ကီၢ်ဝဲန့ၣ် ပဘၣ်ထွဲလၢမူခိၣ်, ပသးန့ၣ် ဘၣ်အိၣ်လၢမူခိၣ်ထီဘိ, ပဟဲအိၣ်ဖဲဟီၣ်ခိၣ်ချၢန့ၣ် ပကဲဝဲလီၤလၢ မူခိၣ်အခၢၣ်စး, ကစၢ်ယ့ၣ်ၡူးခရံာ်ဆီလီၤပှၤဖဲဖဲ, ပကဲဝဲဒၣ်ခၢၣ်စးဖဲဖဲ, ဒီးပကဘၣ်ကဲထီၣ်တၢ်ကပီၤဖဲဖဲ, ဒီး ထီဘိထီဘိန့ၣ်န့ၣ် ပသးကဘၣ်အိၣ်လၢ ပဘၣ်ထွဲလၢန့ၣ်လီၤ. ပကဲမူခိၣ်ဘီမုၢ်ထံဖိကီၢ်ဖိ မုၢ်တနံၤန့ၣ်န့ၣ် ပကက့ၤအိၣ်အံၤလၢန့ၣ်လီၤ. ပဟဲအိၣ်ဖဲတကၠိၢ်တလီၢ်, ဒီးမူဒါလၢကစၢ်ယ့ၣ်ၡူးခရံာ်ဆီလီၤလၢပကဘၣ်မၤဖဲ, ဒီးပဘၣ် ပှၤထံၣ် ပှၤဟီၣ်ခိၣ်ဖိမ့ၢ်ထံၣ်ပှၤန့ၣ်န့ၣ် အကဘၣ်ထံၣ်ပှၤလီၤဆီ, ပတၢ်စံးတၢ်ကတိၤမ့ၢ်ဂ့ၤ အကဘၣ်သီၣ်လီၤဆီန့ၢ်အဝဲဒၣ်ပှၤဟီၣ်ခိၣ်ဖိ, အန့ၣ် ပှၤဟီၣ်ခိၣ်ဖိဒီးကတိၤတၢ်ယၤလီၤ. ကတိၤတၢ်အ့ၣ်စူၣ်အ့ၣ်န့ၢ်ကဒူးကဒ့ၣ်နီၤ, ဆိတၢ်ထုတၢ်, နလၢမူခိၣ်တၢ်ကတိၤဒီးတမ့ၢ်ယၤန့ၣ်, နကတိၤတၢ်သိးမူခိၣ်ဒီး နကတိၤလၢတၢ်အိၣ်ဆူၣ်အိၣ်ချ့တၢ်န့ၢ်ဂံၢ်န့ၢ်ဘါ, နကတိၤလၢ ကတိၤဟ့ၣ်တဆၣ်ထီၣ်တၢ်, တမ့ၢ်ကတိၤဆီလီၤပှၤကညီဘၣ်. ဟ့ၣ်နၤဒိယၤန့ၣ်, ဒီး နတၢ်အိၣ်မူလုၢ်လၢ်သကဲးပဝးခဲလၢာ်န့ၣ်န့ၣ် လီၣ်ဖျါဝဲဒၣ်မူခိၣ်အခၢၣ်စး, နအိၣ်မူဝဲဟီၣ်ခိၣ်ချၢ ခီပညီတကၠိၢ်တလီၢ်လီၤ. ဒီးပသးဘၣ်အိၣ်ထီဘိလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤ ဒီးပခိးကွၢ်လၢ်ပအိၣ်ကတီၤသးထီဘိလၢပကက့ၤထီၣ်အိၣ်ဝဲဒၣ်ဒီး ပသးပကဘၣ်အိၣ်ကၢ်န့ၣ်, ဒီးဒ်သိးဟ့ၣ်နၤဒိမုၢ်ကန့ၣ် ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤဘၣ်ပဂ့ၤခဲအံၤန့ၣ် ပှၤကတပျးဒီဒူၣ်, အဃိန့ၣ် နအိၣ်ကတီၤသးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤလံဧါ. ဒီးတကးဒံးဘၣ်ဖဲကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီအံၤန့ၣ် နၤနၤယၤယၤကိးဂၤဒဲးတဂၤတဂၤစုာ်စုာ်န့ၣ် ပကဘၣ်လဲၤဆၢထၢၣ်လၢကစၢ်ယ့ၣ်ၡူးခရံာ်အမဲာ်ညါ, ဘျီဒုးကစၢ်ယ့ၣ်ၡူးခရံာ် ကသံကွၢ်ဝဲ ပအိၣ်မူလၢဟီၣ်ခိၣ်ချၢအံၤန့ၣ် ပမၤတ့ၢ်မတၤလဲၣ်, တနံၤနံၤပအိၣ်မူပမၤမတၤလဲၣ်, ဒီးပတၢ်ပာ်သူၣ်ပာ်သး, တနီၤန့ၣ်န့ၣ် မၤလဲၤကူၣ်ဒံး လၢကစၢ်ယွၤဘီမုၢ်ဂီၤနၤအီၤဒီး ကစၢ်ယ့ၣ်ၡူးကကွၢ်လၢတၢ်ပာ်သူၣ်ပာ်သးဒံး, တနီၤန့ၣ် မၤလဲၤကူၣ်န့ၣ် မၤလၢ ခီဖျိလၢန့ၢ်ဘၣ်ကျိၣ်စ့, တနီၤဟီဒီး မၤလဲၤကူၣ်ခီဖျိလၢဒိးန့ၢ်ဘၣ်လီၢ်လၤလၢကစၢ်ဂီၢ်, တမ့ၢ်လၢကစၢ်ယွၤဒိးန့ၢ်ဘၣ်လီၢ်လၤဘၣ်. တနီၤန့ၣ် မၤလၢတၢ်ကၢၣ်တၢ်ချံ မုာ်မုာ်တမုာ်မုာ် မၤဘျီဘျီတမၤဘျီဘျီ, ခီပညီပမၤ တုၤမၤလံ နာ်က့န့ၣ် motive ပတၢ်ပာ်သူၣ်ပာ်သးလၢတၢ်ဖံးတၢ်မၤလၢကစၢ်ယွၤ ပာ်တီၢ်န့ၢ်ပှၤအဖီခိၣ်ဒီး အိၣ်ယၤလဲၣ်လၢပသးပူၤ, ခံထံၣ် ပမၤတ့ၢ်နသးလဲၣ်, ဒီးပတၢ်ပာ်သူၣ်ပာ်သးမၤသးယၤလဲၣ်, တၢ်ဝဲန့ၣ်န့ၣ် ကစၢ်ယ့ၣ်ၡူးဟဲက့ၤပဘၣ်ဆၢထၢၣ်လၢအမဲာ်ညါတဂၤတဂၤ, တဂၤတဂၤစုာ်စုာ်လီၤ. ဘျီဆၢကတီၢ်ဖဲန့ၣ်အခါန့ၣ်န့ၣ် ပှၤကအိၣ်တနီၤ, ပှၤကအိၣ်လၢ ပှၤကအိၣ်တနီၤလၢဒိးန့ၢ်ဘၣ်ခိၣ်ဖးဒီဒူၣ်, ကဒိးန့ၢ်ဘၣ်ခိၣ်သလုး, ဒိးန့ၢ်ဘၣ်ခိၣ်ဖး, ဒိးန့ၢ်ဘၣ် mansion နီၤ, ဒၢးဖးဒိၣ်နီၤ လၢကစၢ်ယ့ၣ်ၡူးခရံာ်ကတီၤပာ်န့ၢ်ပှၤ, ကဒိးန့ၢ်ဘၣ်ခိၣ်ဖးဒီဒူၣ်, နာ်က့ပှၤကအိၣ်တနီၤလၢကစၢ်ယ့ၣ်ၡူးခရံာ်ကတဲဒၣ်လၢ ယတသ့ၣ်ညါသုနီတဘျီဘၣ်. ပှၤကအိၣ်တနီၤ ဘၣ်မနုၤလၢလံာ်စီဆှံပူၤကွဲးဒ်န့ၣ် ယတသ့ၣ်ညါသုနီတဘျီဘၣ်. ဒီးပှၤကအိၣ်ဒံးတနီၤလၢ ဘၣ်သ့ၣ်သ့ၣ် ပီၢ်နုာ်လီၤဘၣ်လၢမူခိၣ်လီၤ. ပီၢ်တပျးလီၤလၢ်ဒၣ် ပီၢ်နုာ်လီၤဘၣ်လၢမူခိၣ် ဘၣ်ဆၣ်ဒီးတန့ၢ်ခိၣ်ဖးနီတမံၤဘၣ်. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်ကတဲလၢယဟ့ၣ်သု တၢ်လၢအိၣ်ဒီးသုန့ၣ်အိၣ်ဒီဒူၣ် လၢယဟ့ၣ်နၤ, အဝဲဒၣ်လၢ ကျိၣ်စ့တၢ်ထူးတၢ်တီၤမ့ၢ်ဂ့ၤ, လၢတၢ်သ့တၢ်ဘၣ်လၢအိၣ်ဒီးနၤမ့ၢ်ဂ့ၤ, ဘၣ်ဆၣ်ဒီးနတသူအီၤနီတဘျီဘၣ်, နအိၣ်မူလၢနကစၢ်ဂီၢ်တနံၤဂီၢ်တနံၤဂီၢ်တနံၤဂီၢ်လီၤ. အဃိန့ၣ် ဘၣ်သ့ၣ်သ့ၣ်ပှၤဒိၣ်အံၤ ကပီၢ်နုာ်ဘၣ်လီၤမူခိၣ်ဒီး အဝဲ တဒိးန့ၢ်ဘၣ်ခိၣ်ဖးနီတမံၤဘၣ်. ဘၣ်သ့ၣ်သ့ၣ် ဘၣ်သ့ၣ်သ့ၣ်နီၤ, အဝဲ အဃိန့ၣ် ဖဲလံာ်စီဆှံတဲဝဲတၢထံၣ်န့ၣ်န့ၣ် အဝဲတၢ်လၢမိၢ်ပိာ်မုၣ်အိၣ်ကတဲာ်ကတီၤအသးလံ. ဘျီဒ်ဖဲဆၢဖိ 8 န့ၣ် fine linen, fine linen န့ၣ် အဝဲဒၣ် ယကဖးလၢပှၤကညီကျိာ်ဆၢဖိ 8, အဝဲဒၣ်ဘၣ်တၢ်ဟ့ၣ်လီၤအီၤလၢတၢ်ကံးညာ်အလွဲၢ်ဝါလၢအကဆှီဒီးကပြုၢ်ကပြီၤ လၢကကူဝဲသိးဝဲအဂီၢ်လီၤ. တၢ်ကံးညာ်အလွဲၢ်ဝါန့ၣ် မ့ၢ်ဝဲကစၢ်ယွၤအပှၤဂီၢ်မုၢ် အတၢ်ဖံးတၢ်မၤအဂ့ၤအဝါတဖၣ်လီၤ. တၢ်ကံးညာ်အလွဲၢ်ဝါ, ဒ်သိးယတဲမုၢ်ကန့ၣ် တၢ်လၢမိၢ်ပိာ်မုၣ်ကလဲၤနုာ်လီၤလၢတၢ်ဖျီအပူၤန့ၣ် ကလဲၤနုာ်လီၤလၢတၢ်ဖျီအပူၤန့ၣ် သုထံၣ်ဝဲလဲၤကၤဆ့ကၤ ကဲဘၣ်အၢဒီးကပံာ်ဒီးမတၤယၤ တအိၣ်ဘၣ်နီၤ, လဲၤနုာ်လီၤန့ၣ် ဆ့ကၤဝါဖၠါ ကဆှဲကဆှီကတီၤဝဲဆဲးသး. အဃိန့ၣ် ပကဘၣ်ကၤတၢ်လွဲၢ်ဝါ, တၢ်လွဲၢ်ဝါဖဲဖဲန့ၣ် ခီပညီဒ်လဲၣ်, ဖဲလံာ်စီဆှံတဲဝဲဝံၤလံ, အဝဲဒၣ် ယက့ၤဖးဒီးဘျီဒီး မ့ၢ်ဝဲကစၢ်ယွၤပှၤဂီၢ်မုၢ်တၢ်ဖံးတၢ်မၤအဂ့ၤအဝါတဖၣ်, အဂ့ၤအဝါတဖၣ်. အဃိန့ၣ် ယဟ့ၣ်နၤဒိ, ယဟ့ၣ်နၤဒိ ညီနုၢ်ဟီၣ်ခိၣ်ချၢအံၤ ပတဲဒိပဒိၣ်မ့ၢ်မၤကမၣ်တၢ်တခါ, ပှၤဟီၣ်ခိၣ်မုၢ်ဆ့ၣ်မုၢ်ဂီၤမၤယါလီၤ. စးထီၣ်ကတိၤဆါတၢ်လံ, ဒူပဒိၣ်တဲဆါပဒိၣ် လၢ Facebook န့ၣ် ကွဲးလီၤ comment ကတိၤအ့ၣ်လိာ်ဆိးက့ၤနၤ တဲအါလိာ်သး ယၤတဲအါလိာ် တၢ်ဝဲန့ၣ် ပှၤဟီၣ်ခိၣ်ဖိတၢ်ဖံးတၢ်မၤ. ဘၣ်ဆၣ်ဒီးမ့မ့ၢ်နဲအီၤဒုးန့ၣ် အဲၣ်ဒိးကၤဘၣ်ဆ့ကၤဝါဝါလီၤ. နအိၣ်ကတီၤသးလၢဆ့ကၤဝါဝါလီၤ, နလီၢ်ကီအကဲဘၣ်အၢဒီးကပံာ်နီတပဲဘၣ်, နဲအီၤနကမၤယါလီၤ. မ့မ့ၢ်ယဲဒုး ယတလဲၤလၢဟီၣ်ခိၣ်တဘၣ်ဘၣ်. ယအိၣ်ကတီၤသးလၢကစၢ်ယ့ၣ်ၡူးတၢ်ဟဲက့ၤလီၤ. အဃိန့ၣ် ယကမၤမတၤလီၤ, ယကဘါထုကဖၣ်လၢပဒိၣ်ခိၣ်နၢ်အဂီၢ်. ဘၣ်မနုၤဃိလဲၣ် ကစၢ်ယွၤကလုၢ်ကထါတဲဝဲဒ်န့ၣ် ဘါထုကဖၣ်လၢပခိၣ်နၢ်, ပဒိၣ်ခိၣ်နၢ်အဂီၢ်. အဃိန့ၣ် နဲနကမၤလၢယတပၤ, ယဟ့ၣ်နၤအဒိတၢ်ဝဲန့ၣ်တထံၣ်. တၢ်လၢဘၣ်ထွဲလၢဟီၣ်ခိၣ်တဖံးညၣ်န့ၣ်မတၤလဲၣ်, ဒ်သိးတၢ်အ့ၣ်လိာ်ဆိးက့လိာ်သး, တၢ်သူၣ်က့သးကါ, တၢ် greedy နီၤ, ယၢလံတယၢဒံးဘၣ်, အါလံတအါဒံးဘၣ်, တၢ်မၤကမၣ်မုၣ်ကမၣ်ခွါ, တၢ်မနုၤမနုၤ, ဒီးတၢ်တဒူၣ်အံၤ ကဲဒၣ်ဟီၣ်ခိၣ်တၢ်ဖံးတၢ်မၤလဲၤလဲၤလီၤ. ပကဘၣ် အဝဲဒၣ် ပတဘၣ်ပျဲဟဲဘၣ်အၢဝဲဒၣ်ပဆ့ကၤဘၣ်. ပကဘၣ်အိၣ်ကတီၤပာ်စၢၤပသး. အဃိန့ၣ် ပမ့ၢ်တဲလၢတၢ်ကတိၤလၢာ်လၢနၢ်ပၢၢ်ညီညီန့ၣ် fine linen အဝဲဒၣ်တၢ်ကံးညာ်လၢအဝါ, ပအိၣ်ကတီၤသးလၢ တၢ်လီၤပိာ်မုၣ်ဆ့ကၤဝါဖၠါန့ၣ်န့ၣ် အခီပညီလဲၣ်, အခီပညီ who you are, နမ့ၢ်ပှၤဒ်လဲၣ်တဂၤလဲၣ်, နမ့ၢ်ပှၤဒ်လဲၣ်တဂၤလဲၣ်, နတၢ်အိၣ်မူလုၢ်လၢ်သကဲးပဝးမၤသးဒ်လဲၣ်, လီၤဂာ်ဒ်ဟီၣ်ခိၣ်ချၢအံၤလီၤ. အဝဲ တနံၤတနံၤနကတိၤတၢ်ဒ်လဲၣ်, တနံၤတနံၤနမၤမတၤလဲၣ်, နမ့ၢ်ပှၤဒ်လဲၣ်တဂၤလဲၣ်. အဝဲန့ၣ်လီၤ. သုမံသမိးလိာ်သး တၢ်ဝဲန့ၣ် တၢတထံၣ် ဘၣ်ထွဲဒီး fine linen တၢ်ကံးညာ်လၢအဝါလၢပအိၣ်ကတီၤသး. ဒီးခံထံၣ်တထံၣ် ကစၢ်ယ့ၣ်ၡူးခရံာ်ဟဲက့ၤန့ၣ်န့ၣ် ပကသ့ၣ်ညါသ့ဒ်လဲၣ်လၢပအိၣ်ကတီၤသးလံလၢကစၢ်ယ့ၣ်ၡူးခရံာ်တၢ်ဟဲက့ၤ. တၢတထံၣ်မ့ၢ်ကယတဲဝံၤလံ fine linen ဘၣ်ထွဲလၢ အဝဲဒၣ်ပဘၣ်အိၣ်ကတီၤသးလၢပဆ့ကၤန့ၣ် ကဘၣ်ဝါထီဘိလီၤ. ဒီးပကနုာ်လီၤလၢတၢ်ဖျီခီပညီ နမ့ၢ်ပှၤဒ်လဲၣ်တဂၤလဲၣ်. တနံၤနံၤနမၤမတၤလဲၣ်, နကတိၤတၢ်ယကလဲၣ်, လုၢ်လၢ်သကဲးပဝးယကလဲၣ်, နဆိကမိၣ်မတၤလဲၣ်, နကွၢ်မတၤလဲၣ်, နလဲၤဖဲလဲၣ် တနံၤတနံၤ. လၢခံထံၣ်တထံၣ်န့ၣ် ကစၢ်ယ့ၣ်ၡူးဟဲက့ၤန့ၣ် လီၤတံၢ်လံ အဝဲ mission တၢ်လၢကစၢ်ယ့ၣ်ၡူးခရံာ်ကိးလီၤနၤလၢနဘၣ်မၤ, အပာ်တီၢ်နၤတၢ်ဖံးတၢ်မၤလၢနဘၣ်မၤန့ၣ် နမၤအီၤလံဧါ. နတၢ်ကိးထီၣ်မ့ၢ်မတၤလဲၣ်. နသံကွၢ်ကစၢ်ယွၤဘျီဘျီလၢနတၢ်ကိးထီၣ်လၢနဘၣ်မၤဖဲဟီၣ်ခိၣ်ချၢ နဘၣ်မၤဝံၤန့ၣ်မ့ၢ်မတၤလဲၣ်. ဒီးနမၤတ့ၢ်အီၤလံဧါ. နမၤတ့ၢ်လံနၤန့ၣ် နတၢ်ပာ်သူၣ်ပာ်သးဘၣ်ယၤ, နမၤတ့ၢ်လၢ နကစၢ်ဒိးန့ၢ်ဘၣ်မဲာ်နါလီၢ်လၤအဂီၢ်လီၤ မ့ၢ်ဝဲဒီးနမၤလၢ တၢ်အဲၣ်ဆၢကစၢ်ယ့ၣ်ၡူးခရံာ် ဒီးဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်ထဲတဂၤဧိၤ နမၤအီၤဒ်လဲၣ်. တၢ်ဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်ကဟဲက့ၤသံကွၢ် နကဘၣ်က့ၤစံးဆၢကစၢ်ယ့ၣ်ၡူးခရံာ်, မ့တမ့ၢ်ဘၣ်ဟီဒီး နအိၣ်မူလီၤလီၤ တနံၤဂီၢ်တနံၤဂီၢ်တနံၤဂီၢ် ဒီးအိၣ်မူလီၤလၢကစၢ်ဂီၢ် တနံၤဂီၢ်တနံၤဂီၢ်, မ့ၢ်လိၣ်တၢ်မၤစၢၤဒီးကိးထီၣ်ကစၢ်ယ့ၣ်ၡူးခရံာ်, မ့ၢ်လိၣ်တၢ်မၤစၢၤဒီးကိးထီၣ်ကစၢ်ယ့ၣ်ၡူးခရံာ်, နဟီဒီးနအိၣ်မူလီၤလၢကစၢ်ဂီၢ်တနံၤဂီၢ်တနံၤဂီၢ်န့ၣ်, ယအဲၣ်ဒိးဟ့ၣ်ဂံၢ်ဘါကအံၤ အဝဲဒၣ် ဖဲနမ့ၢ်အဲၣ်ကစၢ်ယ့ၣ်ၡူးခရံာ်န့ၣ်န့ၣ် နတပတုာ်နီတဘျီဘၣ်. နပာ်ဖျါတၢ်အဲၣ်ဆၢကစၢ်ယ့ၣ်ၡူးခရံာ်န့ၣ် နတပတုာ် တၢ်မၤလၢကစၢ်ယ့ၣ်ၡူးခရံာ်ကိးနၤလၢနမၤန့ၣ်န့ၣ် ယအဲၣ်ဒိးဟ့ၣ်ဘါတဘၣ်ပတုာ်နီတဘျီဘၣ်. စဲးလဲၤတံၢ်တံၢ်လီၤ. စဲးလဲၤတံၢ်တံၢ် စဲးလဲၤတံၢ်တံၢ်လီၤ. တဘၣ်ဟဲက့ၤလၢလီၢ်ခံဘၣ် စဲးလဲၤလၢဆူညါလီၤ. ဒီးသ့ၣ်ညါထီဘိအိၣ်ကတီၤသးလၢကစၢ်ယ့ၣ်ၡူးခရံာ်တၢ်ဟဲက့ၤ ဘၣ်မနုၤဃိလဲၣ်, အဝဲဒၣ် ယဲဒၣ်ယအဲၣ်ဒိးနၢ်ဟူလၢကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလၢဒုး အိၣ် အဝဲ ယအဲၣ်ဒိးနၢ်ဟူတၢ်ကလုၢ်လၢအမုာ်လၢဟဲထီၣ်လၢကစၢ်ယ့ၣ်ၡူးခရံာ်ကိာ်ပူၤလီၤ. လၢခီပညီဂ့ၤဒိၣ်မး, ကုၢ်လၢအဂ့ၤ, နမၤတ့ၢ်တၢ်အခီပညီ faithful တီတီလိၤလိၤထီဘိတဘိယူၢ်ဃီ, ယတအဲၣ်ဒိးနၢ်ဟူတၢ်ကလုၢ်ဟဲလၢကစၢ်ယ့ၣ်ၡူးခရံာ်လၢ မ့ၢ်ယၤနီၤ, တၢ်အိၣ်ဒီးနၤဒီဒူၣ်တၢ်လၢ ယဟ့ၣ်လီၤနၤအိၣ်ဒီဒူၣ် ဘၣ်ဆၣ်ဒီးနမၤမတၤလဲၣ်, နမၤတ့ၢ်မတၤလဲၣ်, နအိၣ်မူတနံၤဂီၢ်တနံၤဂီၢ်, ယအဲၣ်ဒိးနၢ်ဟူတၢ်ကလုၢ်လၢအမုာ်ဟဲလၢကစၢ်ယ့ၣ်ၡူးခရံာ်အကိာ်ပူၤ, အဃိန့ၣ် ပဝဲဒၣ်ကိးဂၤဒဲးပလီၢ်ကီၢ်န့ၣ်လီၤ. အဃိန့ၣ် တဘၣ်ပတုာ်မၤဘၣ်စဲးလဲၤတံၢ်တံၢ်, ဒီး အန့ၣ်န့ၣ် ထီဘိကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်အအိၣ်, လၢနတၢ်မၤတၢ်ဖံးတၢ်မၤအပူၤန့ၣ် တဘျီခီနသူၣ်လီၤဘှံးသးလီၤဘှါကအိၣ်နာ်က့န့ၣ် တဘၣ်ကွၢ်ထီၣ်တၢ်လၢပှၤကညီနီတဂၤဘၣ်. ပှၤလၢနမၤသကိးတၢ်ဒီးနၤမ့ၢ်ဂ့ၤ နခိၣ်နၢ်မ့ၢ်ဂ့ၤ တဘၣ်ကွၢ်ထီၣ်တၢ်, ဘၣ်မနုၤလဲၣ် ပှၤဟီၣ်ခိၣ်ဖိန့ၣ် တလၢတပှဲၤနီတဂၤဘၣ်, တၢ်လီၤတူၢ်လီၤကာ်ဂံၢ်စံးဘၣ်စၢ်အိၣ်ကိးဂၤဒဲးလီၤ. နမ့ၢ်ကွၢ်လၢနသးလီၤဘှံးသ့, နဘၣ်ကွၢ်လိၤလိၤလၢကစၢ်ယ့ၣ်ၡူးခရံာ်အအိၣ်လီၤ. ဒီးနအိၣ်ကတီၤသး ဒီးနခိးကွၢ်လၢကစၢ်ယ့ၣ်ၡူးခရံာ်တၢ်ဟဲက့ၤ, အဝဲန့ၣ်တၢတထံၣ်, ခံထံၣ်တထံၣ်န့ၣ်န့ၣ် သူၣ်ထီၣ် who you are နမ့ၢ်ပှၤဒ်လဲၣ်တဂၤလဲၣ် ဒ်သိးယတဲမုၢ်ကန့ၣ် နတၢ်အိၣ်မူလုၢ်လၢ်သကဲးပဝး စးထီၣ်သူၣ်ထီၣ်သူၣ်ထီၣ်ကိးနံၤဒဲး ပျဲကစၢ်ယွၤကလုၢ်ကထါသ့ဃၢၤနၤကိးနံၤဒဲး ကိးနံၤဒဲး ကိးနံၤဒဲး ဒုးမူထီၣ်သူၣ်ထီၣ်ကိးနံၤဒဲး ကိးနံၤဒဲး, ခီပညီ နတၢ်အိၣ်မူန့ၣ် အကဘၣ်ထီၣ် အဝဲဒၣ် glory to glory မဟိနံၣ်ဒီးတနံၣ်ညါအံၤန့ၣ် နတၢ်နာ်န့ၣ်ကဘၣ်ဆူၣ်ထီၣ်, နတၢ်အဲၣ်န့ၣ်ကဘၣ်အါထီၣ်, နတၢ်သးစူၤန့ၣ်ကဘၣ်အါထီၣ်, နတၢ်နၢ်ပၢၢ် ကစၢ်ယွၤကလုၢ်ကထါန့ၣ်ကဘၣ်အါထီၣ်, ကစၢ်ယွၤအဘျုးအဖှိၣ်လၢနတၢ်အိၣ်မူပူၤန့ၣ်ကဘၣ်အါထီၣ်, ခီပညီ ကိးကပၤဒဲးန့ၣ် ကဘၣ်ဒိၣ်ထီၣ်အါထီၣ် တနံၣ်တနံၣ်တနံၣ် တဘၣ်မ့ၢ်လၢစှၤလီၤဘၣ်, သူၣ်ထီၣ်န character သူၣ်ထီၣ် နမ့ၢ်ပှၤဒ်လဲၣ်တဂၤလဲၣ် သူၣ်ထီၣ်ဝဲဒၣ်နတၢ်အိၣ်မူလုၢ်လၢ်သကဲးပဝး, အဝဲန့ၣ်တၢ်ခံထံၣ်လၢနတဘၣ်ပတုာ်နီတဘျီဘၣ်. အဝဲဒၣ် အဝဲန့ၣ်တၢ်ခံထံၣ်လၢ အဝဲဒၣ်မ့ၢ်စ့ၢ်ကီးတၢ်တခါလၢ ပဘၣ်ပာ်သူၣ်ပာ်သးဖဲ ပတၢ်ကတဲာ်ကတီၤသးဒီး ပတၢ်အိၣ်ခိးကွၢ်လၢ် ကစၢ်ယ့ၣ်ၡူးခရံာ် အတၢ်ဟဲက့ၤခံဘျီတဘျီ. အဃိန့ၣ် ဘၣ်ထွဲဒီးတၢ် တၢ်အိၣ်ကတီၤသးလၢကစၢ်ယ့ၣ်ၡူးခရံာ်တၢ်ဟဲက့ၤခါအံၤန့ၣ် ခါဆူညါယကဟဲပာ်လီၤအါထီၣ်ဒံး, အဝဲမ့ၢ်ဝဲဒၣ်တၢတခါဒံးလီၤ. ခါဆူညါယကပာ်လီၤကယီကယီ, ယပာ်ဝ့ၢ်ဝီၤဝ့ၢ်ဝီၤဒ်သိးပကကနၣ်ဘၣ်တၢ်ကိးကပၤဒဲး, မၤလိဘၣ်ကစၢ်ယွၤကလုၢ်ကထါကိးကပၤဒဲး, ဒ်သိးမဟါဘၣ်ထွဲဒီးခရံာ်ဟံၣ်ဖိဃီဖိန့ၣ်အိၣ်ဒံး, ခါဆူညါ အဝဲဒၣ် ယကဟဲပာ်လီၤအါထီၣ်. Okay, တဟါညါပကတဲဘၣ်ပှဲၤအံၤလီၤ. ခီပညီနအိၣ်ကတီၤသးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤလံဧါ. ဘျၢဒုးတၢ်လၢအဒိၣ်ကတၢၢ်န့ၣ်န့ၣ် လၢနသးပူၤခဲအံၤန့ၣ်န့ၣ် ဆၢတဲာ်လၢနအဲၣ်ဒိးကဲထီၣ်ကစၢ်ယ့ၣ်ၡူးခရံာ်အတၢ်လၤမုၣ်ပိာ်မုၣ် ဒီးနအဲၣ်ဒိးနုာ်လီၤလၢတၢ်ဖျီ တၢ်တ့တၢ်ဖျီလၢကဟဲတုၤဝဲ မ့ၢ်ဟဲတုၤန့ၣ် နအဲၣ်ဒိးနုာ်လီၤပၣ်ဃုာ် တၢ်ဝဲန့ၣ် နကဘၣ်ဆၢတဲာ်ဆိကန့ၣ် ကဘၣ်ရှဲရှဲပျီပျီလၢနသးပူၤ တၢ်ခဲလၢာ်စးအီၣ်လၢနသးလီၤ. နသးမ့ၢ်ဆၢတဲာ်လံကန့ၣ်လံ အန့ၣ်ဘျီဒုးကပိာ်ထွဲထီၣ်အခံတဆီတဆီလၢနတအိၣ်ကတဲာ်ကတီၤသး ကလဲၤတဆီတဆီဒီး တမ့ၢ်ထဲပနီၢ်ကစၢ်ဒၣ်ဝဲဘၣ်, ကစၢ်ယွၤန့ၣ်ကမၤစၢၤဘၣ်. ကစၢ်ယွၤကမၤစၢၤဘၣ်လၢပကအိၣ်မူစီဆှံထီၣ် တခါတခါ ပကတဲအါထီၣ်ကယီကယီ လၢတၢ်သိၣ်လိလၢကဟဲလၢခံ. တဟါညါတဲဘၣ်ပှဲၤအံၤ မ်ကစၢ်ယွၤ ဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.